လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤန့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ လၢယကဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ AEC Asian News အတၢ်ကစီၣ်အပူၤနီၤ, တၢ်ကစီၣ်တခါအံၤန့ၣ် အဝဲကွဲးဃာ်ဝဲဒၣ်လၢမဟါတနံၤလံ ဖဲ 27 3 2024 အဝဲအံၤန့ၣ် ကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးပှၤဟဲစံၣ်ဃီၤဝဲဒၣ်လၢယိၤကီၢ်အတၢ်ပၢပူၤအဂၤ 70 နီၤ, တၢ်လီၢ်တၢ်ကျဲန့ၣ် ကဲထီၣ်ဝဲဒၣ်အသးလၢမဲၢ်တီၢ်အတၢ်ပၢနီၤ, လၢမဲၢ်သဝီကရူၢ်နီၤ, လၢပှၤကညီသဝီလၢန့ၣ်န့ၣ်ဒီး ကိးဝဲဒၣ်လၢခီနီၤ သဝီမတၤဒုလဲၣ် ယကကွၢ်ကွၢ်တထံၣ် လၢပှၤကညီသဝီဖဲန့ၣ်န့ၣ် ကိးဝဲဒၣ်လၢမဲၢ်လီၤနီၤ, မဲၢ်လီၤ ကိးဝဲဒၣ် အိၣ်တဘူးတယံၤဒီးမဲၢ်သဝီဘၣ် ယဆိကမိၣ်ဒ်န့ၣ်နီၤ, တၢ်ကစီၣ်န့ၣ် အခိၣ်တီန့ၣ် အဝဲကွဲးဝဲဒၣ်ဒ်အံၤနီၤ, AEC Asian News ကွဲးဝဲဒၣ် นายอำเภอท่าสองยางร่วมกับทหารตำรวจเข้าตรวจสอบผู้หนีภัยจากสงครามบริเวณชายแดนไทยเมียนมา พบราษฎรหนีภัยจากการสู้รบของชาวเมียนมารวมทั้งหมด 70 คน တဲဝဲဒၣ်လၢမဲၢ်တီၢ်ကီၢ်ဆၣ်ခိၣ်နီၤ ပာ်ဖှိၣ်ထီၣ်လိာ်ဝဲဒၣ်အသးနီၤ, မဲၢ်တီၢ်ကီၢ်ဆၣ်ခိၣ်အခၢၣ်စး ပာ်ဖှိၣ်ထီၣ်လိာ်ဝဲဒၣ်အသးဒီးသုးသ့ၣ်တဖၣ် ဒီးပၢၤကီၢ်သ့ၣ်တဖၣ် လဲၤနုာ်လီၤကွၢ်ဝဲဒၣ်နီၤ ပှၤဟဲစံၣ်ဃီၤဝဲဒၣ်လၢယိၤကီၢ်အဂၤ 70 လၢအအိၣ်ဝဲဒၣ်လၢကီၢ်ဆၢသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်တထီဘၣ်နီၤ, ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 27 3 2024 န့ၣ်ဒီး อัครพันธ์ พูลศิริ နီၤ ဒ်အဝဲမ့ၢ်ဝဲ မဲၢ်တီၢ်ကီၢ်ဆၣ်ခိၣ်လၢတၢ်ကီၢ်ရ့ၣ်တကပၤန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်နီၤ မူဒါဆူပလးလၢအအိၣ်လၢဖီလာ်သ့ၣ်တဖၣ် ဃုာ်ဒီး อส. ကိးဝဲဒၣ် กองร้อย อส. 104 နီၤ ဝဲမဲၢ်တီၢ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး အဝဲမဲၢ်သဝီပၢၤကီၢ်သ့ၣ်တဖၣ်နီၤ ဝံၤဘျီန့ၣ် သုးဖါသူနီၣ်ဂံၢ် 35 ဝးဃီ နီၤ ဝံၤဘျီန့ၣ်ဒီး တီဆီဒီနီၣ်ဂံၢ် 31 နီၤ ဝံၤဘျီန့ၣ် ပၢပြးလၢထၣ်စီၤယါတကပၤ ဝံၤဘျီန့ၣ်ဒီး ဘၣ်ဃုာ်တဘျုးဖုညါ နီၤ လၢအသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်ဝဲဒၣ်အသး ဒီးလဲၤကွၢ်ဝဲဒၣ် နီၤ ပှၤဟဲစံၣ်အဂၤ 70 အတၢ်လီၢ်တၢ်ကျဲဖဲပှၤတဲဘၣ်အီၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢအသုဝဲသ့ၣ်တဖၣ်လဲၤတုၤတဘျီန့ၣ် နီၤ လဲၤထံၣ်ဝဲဒၣ် ပှၤဟဲအိၣ်ဟဲဆိးဝဲဒၣ် နီၤ လၢကီၢ်ဆၢတလဲၤလဲၤလီၤ ဖဲသူမှဲကျိနံၤလၢယိၤကီၢ်တကပၤန့ၣ်ဒီး အိၣ်ဝဲဒၣ်အဂၤ 70 နီၤ အိၣ်ဝဲဒၣ်အဂၤ 70 ဟီၣ်ကဝီၤဖဲန့ၣ်န့ၣ် နီၤ လၢယိၤကီၢ်သဝီခီန့ၣ်ဒီး ကိးဝဲဒၣ်လၢမဲၢ်လီၤ နီၤ หมู่ที่ 3 ท่าสองยาง မဲၢ်သဝီ หมู่ที่ 3 န့ၣ် မ့ၢ်ယဆိကမိၣ်သးအိၣ်တဘူးတယံၤလၢမဲၢ်သဝီဘၣ်ဂၤ ယဲတယာ်တဘၣ်ဘၣ်နီၤ. အဃိသတးဒီးန့ၣ် ကွဲးဝဲဒၣ်လၢအိၣ်ဝဲဒၣ်ဖဲလီၢ်ကဝီၤဖဲဖဲန့ၣ် နီၤ မ့မ့ၢ်လၢကညီကီၢ်တကပၤဃီန့ၣ်ဒီး သဝီန့ၣ် ကိးဝဲဒၣ်လၢအူမူထၣ် နီၤ လၢအူမူထၣ်လၢကညီကီၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် နီၤ တုၤမ့ၢ်လၢပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖှိၣ်ထီၣ်သးတဘျုးဖုညါ ဒီးလဲၤကွၢ်ဝဲဒၣ်ပှၤသ့ၣ်တဖၣ်အံၤန့ၣ် နီၤ ပမ့ၢ်ဘၣ်ကွၢ်လၢတၢ်ဂီၤပူၤန့ၣ်ဒီး တ့ထီၣ်ဝဲဒၣ် နီၤ အဒဲဖိကၠီၣ် နီၤ တဘျီဂီၢ်ကအိၣ်ကဒုဝဲသ့ၣ် သၢသီလွံၢ်သီ နီၤ ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, တုၤမ့ၢ်လၢအသုဝဲသ့ၣ်တဖၣ်လဲၤတုၤဘျီန့ၣ်ဒီး လဲၤဒုးသ့ၣ်ညါနၢ်ပၢၢ်ဝဲဒၣ် ပှၤလၢအဟဲစံၣ်တၢ်ဒုးသ့ၣ်တဖၣ်န့ၣ် နီၤ တဲဝဲဒၣ်လၢ အူမူထၣ်သဝီလၢကညီကီၢ်တကပၤန့ၣ် ခါခါအံၤန့ၣ် တဲဝဲဒၣ်ပုၢ်ဖိဝဲၢ်ဖိသ့ၣ်ဧၢ, နီၤ အူမူထၣ်သဝီန့ၣ် တမ့ၢ်လၢတၢ်ဒုးတၢ်ယၤကဲထီၣ်အသးဘၣ်. နီၤ အဃိသတးဒီးန့ၣ် တဲဝဲဒၣ် တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုးအသး နီၢ်ကီၢ်သပှၢ်ကတၢၢ်န့ၣ် နီၤ သုဟဲစံၣ်ဃီၤလၢယိၤကီၢ်တကပၤ, ဒီးတၢ်လီၢ်တၢ်ကျဲန့ၣ် လၢယိၤ နီၤ ပှၤဘၣ်မူဘၣ်ဒါလီၢ်ကဝီၤဖဲန့ၣ်န့ၣ် ကတဲာ်ကတီၤဃာ်ဝဲဒၣ်အိၣ်န့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢအသုဝဲသ့ၣ်တဖၣ်ဒုးနၢ်ပၢၢ်ဝဲဒၣ်ဂ့ၤဂ့ၤဘၣ်ဘၣ်ကကန့ၣ်ဘျီန့ၣ် ပှၤလၢအဟဲအိၣ်ဝဲဒၣ်လၢသူမှဲနံၤသ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဝံၤဘျီန့ၣ်ဒီး အဝဲဒၣ်ဘၣ်တၢ်ဆှၢက့ၤအသုဝဲသ့ၣ်တဖၣ် နီၤ လၢအနီၢ်ကစၢ်ဒၣ်ဝဲ လၢန့ၣ်တကပၤန့ၣ်လီၤ. လၢကညီကီၢ်တကပၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်တခါအံၤန့ၣ်ဒုး အမ့ၢ်က့ၤနီၤ ဒ်သိးဒီး အဝဲ မဲၢ်တီၢ်ကီၢ်ဆၣ်ခိၣ် အပှၤဘၣ်မူဘၣ်ဒါလဲၤဒုးသ့ၣ်ညါဝဲဒၣ်န့ၣ်လီၤ. နီၤ တၢ်လၢန့ၣ်တကပၤန့ၣ်ဒုး မ့ၢ်စဲးကဲးလီၤ ပတနၢ်ဟူတၢ်ဒုးတၢ်ယၤကဲထီၣ်ဒံးဘၣ်. နီၤ အဃိသတးန့ၣ်ဒီး တဲဝဲဒၣ်လၢတၢ်ဒုးတၢ်ယၤမ့ၢ်ကဲထီၣ်မး နီၤ သုဟဲခီဃီၤန့ၣ် သ့လီၤ. တၢ်လီၢ်တၢ်ကျဲလၢဘၣ်တၢ်ကတဲာ်ကတီၤဃာ်ဝဲဒၣ်လၢ ပှၤစံၣ်တၢ်ဒုးသ့ၣ်တဖၣ်အဂီၢ်န့ၣ် လၢယိၤပဒိၣ်သနာ်က့တၢ်နၢ်ပၢၢ်တၢ်အိၣ်သးမး မုၢ်မဆါတနံၤညါအံၤလၢထံဆၢကီၢ်ဆၢန့ၣ်ဒီး တၢ်ဒုးကဲထီၣ်တဘျုးတီၤညါ ဘၣ်ဆၣ်နာ်က့ဒီး တဲဝဲဒၣ်လၢကညီကီၢ်အူမူထၣ်န့ၣ် ဖဲန့ၣ်တကပၤန့ၣ် တၢ်ဒုးတၢ်ယၤတအိၣ်ဘၣ်. အဃိသတးဒီးန့ၣ် လၢတၢ်နၢ်ပၢၢ်လိာ်သးခံခီခံကပၤ တဲဝဲဒၣ်သုးက့ၤဆိပာ်စၢၤ လၢသုးနီၢ်ကစၢ်ဒူသဝီဖဲန့ၣ်တကပၤတက့ၢ်. အဝဲန့ၣ်တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး မ့မ့ၢ်ပှၤလၢအအိၣ်အဆိးဝဲဒၣ် လၢမဲၢ်လီဖဲန့ၣ်သ့ၣ်တဖၣ် မ့ၢ်တၢ်လီၢ်ဖဲန့ၣ်န့ၣ် မ့ၢ် internet အ connection အိၣ်က့ၤ တဲတဘၣ်ဘၣ်. မ့တမ့ၢ်ဘၣ်ခီန့ၣ် ပှၤလၢအသ့ၣ်ညါထွဲတၢ်ဂ့ၢ်တၢ်ကျိၤတခါအံၤ လၢအကွၢ်ဘၣ်ယတၢ်ကစီၣ်န့ၣ် မ့ၢ်အိၣ်တဂၤဂၤက့ဧါ. သုမ့ၢ်ကွၢ်ဘၣ်ဖုးယတၢ်ကစီၣ် ဒီးသုမ့ၢ်နၢ်ဟူဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်သးတဘျီညါအံၤန့ၣ် ဒုးသ့ၣ်ညါယၤတစဲးဖိ မ့ၢ်တၢ်လီၢ်ဖဲန့ၣ်န့ၣ် တၢ်ဒုးတၢ်ယၤအိၣ်သပှၢ်ကတၢၢ်ဧါ. မ့ၢ်အိၣ်ဘၣ်ဖုးသပှၢ်ကတၢၢ် ဒီးမ့ၢ်ဘၣ်တၢ်က့ၤမၢန့ၢ်ဆူၣ်အသုဝဲသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢလီၤသးကညီၤ. ဘၣ်ဆၣ်သနာ်က့ဒီး ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးဒုး တဲဝဲတၢ်ဒုးတၢ်ယၤတအိၣ်ဘၣ်. အဃိသတးဒီးန့ၣ်ဒီး မ့မ့ၢ်လၢတၢ်ဒုးတၢ်ယၤမ့ၢ်တအိၣ်ဘၣ်န့ၣ်ဒုး တၢ်တခါန့ၣ်ဒုး ပနၢ်ပၢၢ်သ့လီၤ. လၢယိၤတကပၤန့ၣ်ဒုး တကမၣ်ဘၣ် မ့မ့ၢ်ကန့ၣ်မး. မ့မ့ၢ်ဘၣ်ဖုးလၢန့ၣ်တကပၤ တၢ်ကီတၢ်ခဲတၢ်ဒုးတၢ်ယၤအိၣ်ထီၣ်သပှၢ်ကတၢၢ်န့ၣ်ဒုး အဝဲန့ၣ်ဒုး ယိၤအတၢ်ကမၣ်လီၤ. နမ့ၢ်နီၣ်က့ၤန့ၢ်ဆူၣ်အီၤမး. ဘၣ်ဆၣ်သနာ်က့ဒီး ယဆိကမိၣ်သး အဝဲမဲၢ်တီကီၢ်ဆၣ်ခိၣ်တဂၤအံၤ အခီဖၣ် ဖုန်စံရံးန့ၣ်ဒုး အဝဲမ့ၢ်ပှၤတဂၤလၢနူၤပၢၢ်နၢ်ပၢၢ်ဘၣ်ဃးဒီး ထံဆၢကီၢ်ဆၢအတၢ်အိၣ်သးဂ့ၤဂ့ၤဘၣ်ဘၣ်လီၤ. ပူၤကွံာ်ယတဲပၠးဝံၤဒီပုၢ်ဒီဝဲၢ်သ့ၣ်တဖၣ်တဘျီလံ အဝဲဒၣ်ကိးထံၣ်လိာ်သး ဒီး လၢကညီတကပၤအခိၣ်အနၢ် မၢဟဲအိၣ်ဖှိၣ်သကိးဝဲဒၣ်ဖဲမဲၢ်တီန့ၣ်တဘျီလံ မၤဝဲဒၣ်အတၢ်ရ့လိာ်မုာ်လိာ်အဃိသတးဒီးန့ၣ်ဒီး ယဆိကမိၣ်သးလၢ တၢ်ဂ့ၢ်တၢ်ကျိၤ တၢ်အိၣ်သးလၢန့ၣ်တကပၤ အဝဲဒၣ်ကအိၣ်ဒီးတၢ်ဆဲးကျိးဆဲးကျၢ ဒီးပှၤဘၣ်မူဘၣ်ဒါခံခီခံကပၤလၢထီဘိလီၤ. ယဆိကမိၣ်ဒ်န့ၣ် အဃိသတးဒီးန့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်အံၤ ဒီပုၢ်ဒီဝဲၢ်လၢမ့ၢ်သ့ၣ်ညါ အါန့ၢ်ဒံးတၢ်ကစီၣ်ကွဲးဃာ်ဝဲဒၣ်န့ၣ်ဒီး သုခွဲးတရူးကွၢ်ယၤနီတစဲးဖိ ယအဲၣ်ဒိးသ့ၣ်ညါဘၣ်ဃးဒီးတၢ်လၢအကဲထီၣ်သးသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဝဲအံၤ မ့ၢ်ဝဲဒၣ်မဟါတနံၤအတၢ်ကစီၣ် လၢအကဲထီၣ်ဝဲဒၣ်အသးလၢသဝီမဲၢ်လီ မ့ၢ်ပှၤကညီကိးဝဲဒၣ်ကန့ၣ်အတဲတဘၣ်ဘၣ် လၢမဲၢ်သဝီ အဟီၣ်ကဝီၤလၢန့ၣ်တကပၤန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.